ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤထီၣ် 5 သီနီၤ 2024 နံၣ်န့ၣ် ထံၣ်ကသးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. မ့ၢ်ဝဲလၢတၢ်ကစီၣ်လၢအမုာ်လီၤနီၤ, ဘၣ်လၢအခိၣ်ဒိၣ်လဲၤလဲၤလီၤနီၤ. ဒီးပဝဲဒၣ်သုးက့ 5 နီၤ ဖဲကမၤမိၢ်ဝ့ၢ်န့ၣ် စကခ နီၤ စစ်ဆင်ရေးကွပ်ကဲရေးဌာနချုပ် ဟီၣ်နီၤ, အတြူာ်တြိၤခိၣ်တဂၤမံၤလၢ စိုင်းမင်းလှိုင် နီၤ, ဒီးအပှၤတဖၣ်နီၤ ဘၣ်တၢ်ထုးအီၤဒီးမ့ၣ်ပိၢ်, တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်လၢသုးကျိၤလၢအဟဲထီၣ်ဝဲဒၣ်လၢမၠၣ်ဝတံၤမ့ၢ်နီၤ, မ့ၢ်လၢခီၣ်သုးရ့ၣ် ခလရ 94 အသုးရ့ၣ်ခိၣ် အမံၤလၢ သၣ်စီၤဝင်းနီၤ, သံဝဲနီၤ, သံဝဲဒၣ်ဖဲတီနီၢ်ကစၢၢ်ဒီခိၣ်နီၤ, တၢ်ဒုးတၢ်ကစီၣ်ပာ်ဖျါဖဲန့ၣ်တခါဒီးနီၤ. သုးကျိၤလၢအဟဲထီၣ်လၢလ့နိၣ်နီၤ, မ့ၢ်လၢခီၣ်ချ့သုးရ့ၣ် ခမရ 413 အံၤန့ၣ် ဘၣ်တၢ်ခးအီၤ သံဝဲဒၣ်ဃုဂၤဒီးဘၣ်ဒိဝဲဒၣ်ဃိးဂၤ တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢမုာ်လဲၤလဲၤလီၤနီၤ. တၢ်ကစီၣ်မ့ၢ်လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤခဲလၢာ်လီၤနီၤ. တၢ်ကစီၣ်န့ၣ်လၢရခၢၣ်လၢ KIA န့ၣ်အိၣ်နီၤ, ရခၢၣ်န့ၣ်ထီၣ်သ့ဝဲစခါန့ၣ်တစှၤဂၤနီၤ, နံၣ်ခွံဖျၢၣ်န့ၣ်နီၤ. အဝဲသ့ၣ်ဒုး ဘၣ်တဲလၢကသ့န့ၢ်ဝဲ အကီၢ်စဲၣ်ကန့ၢ်န့ၣ် တဲသ့လီၤမ့ၢ်နီၤ. ပဝဲဒၣ်နီၤ KNU ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ် 5 နီၤ, ဖဲကမၤမိၢ်အဝ့ၢ်နီၤ, ဒုၣ်ဒါသုးမီၤစိရိၤ စစ်ဆင်ရေးကွပ်ကဲရေးဌာနချုပ် ဒီးဒုးယၤရဲၣ်ကျဲၤအဝဲၤလီၢ်ခိၣ်သ့ၣ်မ့ၢ်လၢ စကခ 8 အသုးတြိၤခိၣ်တဂၤန့ၣ် အမံၤဝဲဒၣ်လၢ စိုင်းမင်းလှိုင် နီၤ, ဒီးအပှၤသုးဖိန့ၣ်တနီၤနီၤ, ဖဲလါမ့ၤ 3 သီ အဆၢကတီၢ်န့ၣ် တၢ်လဲၤထုးဝဲဒၣ်မ့ၣ်ပိၢ်ဝဲဒၣ်န့ၣ် သ့ၣ်ညါဝဲလၢလီၢ်ကဝီၤ တၢ်ပၢဆှၢကရူၢ်ကရၢအိၣ်န့ၣ်လီၤနီၤ. တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ အဝဲဒၣ် စကခ သုးတြိၤခိၣ်အမံၤလၢ စိုင်းမင်းလှိုင် တဂၤန့ၣ် ပၣ်ဃုာ်ဒီးအပှၤခဲလၢာ်ယဲၢ်ဂၤနီၤ, တၢ်ဘၣ်ဒိဘၣ်ထံးဝဲဒၣ်နးနးကလဲာ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတၢ်လဲၤနုာ်လီၤခးန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်နီၤ, ဖဲလါမ့ၤ 3 သီ ဖဲကမၤမိၢ်ဝ့ၢ်လဲၣ်မ့ၢ်နီၤ, ကမၤမိၢ်အိၣ်ဝဲဒၣ်ဖဲ ဗျူဟာကုန်း နီၤ, ဗျူဟာကုန်း ဒီးအဝဲဒၣ်အကိနိဝ့အဘၢၣ်စၢၤနီၤ, တၢ်ဗျူဟာကုန်း န့ၣ် အိၣ်လၢတၢ်မဲာ်ညါတစဲး, ဖဲကိနိဝ့အဂီၢ်န့ၣ် အိၣ်အကဲဘူးတံၢ်အသီခါဖၠၣ်လီၤနီၤ, အိၣ်ဝဲလၢကဝီၤဒ့ 7, ကဝီၤဒ့ 7 နီၤ, ကဝီၤဒ့ 9 ဂီၢ်ညါမ့ၢ်နီၤ, ကဝီၤဒ့ 7 ဒီးကဝီၤဒ့ 9 န့ၣ် ကဲဘူးလိာ်သးမ့ၢ်နီၤ, ကမၤမိၢ်န့ၣ် သ့ၣ်ညါန့ၣ်သ့ၣ်ညါက့ၤတၢ် ပလဲၤအိၣ်ဒီနံၤညါမ့ၢ်နီၤ, တၢ်န့ၣ်ကအိၣ်ဝဲဒၣ် ကဝီၤဒ့ 7 န့ၣ် လၢဝဲဒၣ် ကၠိမ့ၢ်နီၤ, ကဝီၤဒ့ 7 န့ၣ် ဖဲန့ၣ်နီၤ ပဝဲဒၣ်ဖဲယဲၢ်ဘီစ့နီၤ, မနဲၣ်စ့နီၤ, ယဲၢ်ဘီစ့ကိးက့ၤ မနဲၣ်စ့ကိးက့ၤ အကပၤလဲၤသုးနပၤန့ၣ် ကဝီၤဒ့ 7, ကဝီၤဒ့ 7 ဆၢလၢတၢ်ဆါဟံၣ်ဆၢလၢန့ၣ် ကဝီၤဒ့ 9 မ့ၢ်နီၤ, ကဝီၤဒ့ 9 န့ၣ် ဆဲးလိာ်သးလၢဝဲဒၣ် မဲာ်ကံထၣ်န့ၣ်မ့ၢ်နီၤ, အဒၣ်န့ၣ် အိၣ်တၢ်လီၢ်တပူၤဃီလီၤန့ၣ် အဘၢၣ်စၢၤတကိးတကဲးနီၤ, ကန့ၣ်အဃိန့ၣ် ပှၤလဲၤနုာ်လီၤခးဖဲဒဲးကဝီၤ အဝဲဒၣ်အဗျူဟာကုန်း န့ၣ် အဝဲဒၣ် ကိနိဝ့န့ၣ်မ့ၢ်နီၤ, ကိနိဝ့အဝဲဒၣ်သီခါဖၠၣ် သီခါဖၠၣ်ကရၢဖဲဃိၣ်သ့ၣ်တဖၣ်န့ၣ် အဘၢၣ်စၢၤန့ၣ် တၢ်လဲၤခးဒီးမ့ၣ်ပိၢ်န့ၣ်လီၤနီၤ, မ့ၣ်ပိၢ်န့ၣ်ဒီး ပှၤခးမးလၢ ပှၤထုးမၤလၢ remote control မ့ၢ်နီၤ, ပှၤလဲၤမၤ remote control ပှၤလဲၤနုာ်လီၤ အိၣ်ခိးအီၤနီၤ, ကန့ၣ်အဃိလၢဖဲပူၤတ့ၢ်မဟါဝဲဒၣ် ကမၤမိၢ်န့ၣ် တၢ်ကစီၣ်ပၢၢ်လီၤလၢဝဲဒၣ်ပှၤစံၣ် ဒီဒူၣ်ဒီထၢလံနီၤ, စံၣ်ထီၣ်ဝဲသုဝဲဒၣ် ပှဲၤထၣ်တပၤနီၤ လၢကီၢ်ကယၤကၠိမးလၢကီးတရးခိၣ်နီၤ, ပှၤစံၣ်လၢကီးတရးခိၣ်က့ၤဒီး စံၣ်ထီၣ်သုအဝဲဒၣ် နိၣ်ထၣ်တပၤက့ၤ စံၣ်ထီၣ်သုကီၢ်ညါနီတပၤက့ၤမး, တၢ်ကစီၣ်ပာ်ဖျါန့ၣ် ပှၤကမ့ၢ်ထီၣ်လၢ ပှၤလဲၤနုာ်လီၤဟူးဂဲၤဖဲန့ၣ်မးနီၤ ဘူးဘူးတံၢ်တံၢ်ဒီးပှၤပျံၤတၢ်လံနီၤ ဘၣ်ဒီး သဝီဖိသ့ၣ်တဖၣ်န့ၣ် အဝဲ ဒီးပှၤတီၣ်ထီၣ် line လၢအဝဲဒၣ် လၢ line ပူၤမးနီၤ တဲလၢအဝဲ မုၢ်နံၤမုၢ်သီန့ၣ် ဘၣ်စံၣ်ထီၣ်ဝဲဒီးန့ၣ် သဝီဖိလၢပျံၤတၢ်နီၤနီၤဒီးစံၣ်ထီၣ်မးနီၤ, ပှၤစံၣ်ထီၣ်န့ၣ်ဂ့ၤနီၤ တၢ်လၢနပျံၤတၢ်မ့ၢ်န့ၣ်ဒီး ကၠီၣ်တၢ်ယၤက့ၤနီၤ ပူၤဒုပူၤဒါယဘၣ်ဆၣ်သနာ်က့ဒီး မ့တမ့ၢ် အလီၤတံၢ်လီၤဆဲးန့ၣ် စံၣ်ဆိယၤန့ၣ်ဒီး တၢ်ဖိတၢ်လံၤကလီၤမၢ်လီၤနီၤ, အိၣ်ယၤန့ၣ်အိၣ်က့နီၤ. ကန့ၣ်အဃိန့ၣ် ပှၤလဲၤနုာ်လီၤဟူးဂဲၤဖဲန့ၣ် ပှၤလဲၤအိၣ်ခိးဆီဝဲဒၣ် တၢ်ဗျူဟာမှူး ဖဲဗျူဟာမှူးမ့ၢ်ဘၣ် ကဲတၢ်မၤမူနီၤ သုးတြိၤခိၣ်နီၤ, သုးက့ခိၣ်ဒီးကိးယံာ်ဘၣ်ဒီးနီၤ, အသုးတြိၤခိၣ်န့ၣ် ပှၤလဲၤခိးဆီဖဲန့ၣ်ဘျီန့ၣ် ပှၤထုးဒီး ပှၤမၤတဆံးကါမဲာ်နီၤ remote control န့ၣ် အတၢ်ဘၣ်ဝဲဒၣ် ဒီးပှၤသုးဖိလၢယဲၢ်ဂၤနီၤ, တၢ်မ့ၢ်ဖဲအဘၣ်ဝဲဝံၤန့ၣ် ဖဲမဟါတနံၤနီၤ, အလၢ 3 သီလံနီၤ, လၢလါမ့ၤ 3 သီန့ၣ် အတၢ်လဲၤခူၣ်လီၤဝဲဒၣ်ပှၤန့ၣ် သဝီဖိဖဲန့ၣ် ပှၤထံၣ်ဝဲဒီး သ့ၣ်ညါဝဲဒီးတဲပျးဝဲန့ၣ်လီၤနီၤ. ဒီးဖဲမဟါတနံၤနီၤ ဖဲလါမ့ၤ 4 သီန့ၣ်နာ်က့န့ၣ် အဝဲဒၣ်မ့မ့ၢ်လၢ သုးတြိၤခိၣ်ရၤမးနီၤ, အကခူၣ်လီၤဝဲအဂီၢ်န့ၣ် ပှၤရဲၣ်ကျဲၤဝဲဘၣ်ဖၢမုၢ်လီၤမးနီၤ. ဘၣ်ဆၣ်သနာ်က့န့ၣ် မ့ၢ်အသံလီၤတံၢ်တလီၤတံၢ်အီၤန့ၣ် တၢ်ကစီၣ်ပှၤကျိာ်န့ၣ် ပာ်ပနီၣ်ဝဲတသ့တယဲၢ်ဘၣ်နီၤ. နာ်က့သ့ၣ်ညါလၢသဝီဖိသ့ၣ်ဖဲန့ၣ်တဖၣ်တဲဝဲဒီးတၢ်ကမံၤလီၤနီၤ. တၢ်ဘျးလီၤဖဲန့ၣ် အဝဲဒၣ်အတြူာ်တဃိၣ်တဂၤလံနီၤ အတၢ်မၤမုာ်တဂၤလံ. အဝဲန့ၣ်မ့ၢ်သုးက့ယဲၢ်လီၢ်ကဝီၤပၤ တဲဝဲဒၣ် အတြူာ်တဃိၣ်တဂၤန့ၣ် ဟဲနုာ်လီၤအိၣ်ဝဲဖဲကမၤမုာ်န့ၣ် တယံာ်တယံာ်ဘၣ်နီၤ ဟဲပျီဝဲ ကဘၣ်မ့ၢ်ဖံမဟါခိၣ်ပှၤတဲဝဲဒၣ်တၢ်ကစီၣ်န့ၣ်ယဲနီၤ. ပှၤတဲသုးကျိၤန့ၣ် ဟဲထီၣ်မးနီၤ ဟဲထီၣ်ဝဲလၢနတဲထံပာ်ဒိၣ်ထၣ်လၢနပၤန့ၣ် ခဲလၢာ်နုာ်အိၣ်ဝဲဖဲနတဲ ကမၤမုာ်န့ၣ်ဧါ. ကဟဲထီၣ်ဝဲသုးစ့ၢ်ကီးလၢဝဲဒၣ်ဖၣ်ပူၣ်တကပၤ ကန့ၣ်အဃိန့ၣ်မး ဖၣ်ပူၣ်န့ၣ်လိၣ်တဲဘၣ်န့ၣ် ဟးထီၣ်ဖဲကမၤမုာ် ဖဲကမၤမုာ်ဝဲပူၤနီၤ ဖဲအစခါဒီးဝဲဒၣ်ကိးနွံဝဲဘၢၣ်စၢၤမးန့ၣ် တၢ်မ့ၢ်ဘျးဒ်န့ၣ် မ့ၢ်လဲၤဟဲထီၣ်လၢဖၣ်ပူၣ်ဒီး အတၢ်ဘျးကဘူဘျဲး ဘူးကလဲာ်နီၤ. ကန့ၣ်အဃိန့ၣ် ဖဲကမၤမုာ်ဝဲန့ၣ် ဒုၣ်ဒါသုးမီၤစိရိၤအတြူာ်တဃိၣ်ဒီးအပှၤသုးဖိသ့ၣ်တဖၣ်န့ၣ် တၢ်ကထုးဝဲဒၣ်မ့ၣ်ပိၢ်အဃိဒီး ဖဲကမၤမုာ် ပှၤထုးဝဲမ့ၣ်ပိၢ်ဝံၤအလီၢ်ခံမးနီၤ ကမၤမုာ်အဝ့ၢ်လၢကျဲဟဲနုာ်ကျဲက့ၤထီၣ်သ့ၣ်တဖၣ်န့ၣ် ခဲအံၤန့ၣ် အဝဲသမံသမိးဝဲဒၣ်တၢ်ဃံးခီၣ်ဒီၣ်န့ၣ်လီၤနီၤ. ကျဲနုာ်ကျဲက့ၤထီၣ်ဖဲန့ၣ် ကအိၣ်ဖဲလဲၣ်နီၤ ကျဲန့ၣ် ကဟဲလီၤလၢဖၣ်ပူၣ်တပၤန့ၣ်တဘိမးနီၤ. ဖၣ်ပူၣ်န့ၣ် အိၣ်ကျဲအိၣ်တဘိခံဘိနီၤ. ပှၤအိၣ်လၢအိၣ်နီတပၤန့ၣ် ဟဲလီၤကျဲအိၣ်တဘိယံၤ တဘျီတပၤဟဲဃီၤလၢခီၣ်တၢၢ်ပူၤဒီး အိၣ်ချံသန့န့ၣ်တဘိနီၤ. ချံသန့န့ၣ် ဟဲဖှိၣ်ဖဲန့ၣ်လၢၤဘၣ်နီၤ ကဲချံန့ၣ် ဟဲဆဲးဒီးကတၢၢ်တၢၢ်ဆဲးန့ၣ်လၢ တမ့ၢ်ဟဲဆဲးဒၣ်ဝဲချံသန့ဘၣ်နီၤ. နအိၣ်လၢကီးတရးခိၣ် အကီၢ်လူခိၣ်နီၤ ပှၤဟဲဆဲးထီၣ်ချံလၢ ကမၤမုာ်အသဝီခံလီၤ နာ်က့သ့ခဲလၢာ် ကဲခိၣ်ဒိၣ်ကလိန့ၣ်ထံန့ၣ် ပှၤန့ၣ်ကဆဲးထီၣ်တၢ်ဆဲးထီၣ်သ့မးနီၤ. ဒီးမ့ၢ်ဟဲလၢလၢ်ခီတပၤဒီး ကဟဲဝဲလၢ မဲာ်ဆံထၣ်တပၤန့ၣ်ဒီး ဖဲနုာ်လီၤကမၤမုာ်ဖဲန့ၣ်ဒီး ပှၤကမံသမိးဝဲတၢ်ဖဲန့ၣ်က့နီၤ. ဒီးကျဲဟဲထီၣ်လၢပၤန့ၣ် ကဟဲလၢဖၣ်ပူၣ်တပၤန့ၣ် ကအိၣ်က့နီၤ ကဟဲဝဲသ့ၣ်တဲ လၢမဲာ်ဆံတပၤန့ၣ်က့ ကျဲန့ၣ်အိၣ်ခိၣ်လဲၣ်န့ၣ် ကျဲအိၣ်တဘျုးဘိက့နီၤ. ကျဲသ့ၣ်တဖၣ်န့ၣ် ခဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သမံသမိးဝဲတၢ်ဃံးခီၣ်ဒီၣ်န့ၣ်လီၤနီၤ. မ့မ့ၢ်လၢတဲငိၢ်သုးခိၣ်လၢ စိုင်းမင်းလှိုင် နီၤ, စိုးမင်းလှိုင် န့ၣ် ယကွဲးလၢလံဃီ ယကွဲးမ့ၢ်ဖျဲတဲလၢ စိုးနီၤ, အနီၢ် စိုင်း န့ၣ် တၢ်လၢ စိုင်းမင်းလှိုင် န့ၣ် ယူၤဒိၣ်လီၤန့ၣ် ပှၤကဲ အကဲဝဲဒၣ်ထါယဲၢ်ကလုာ်နီၤ, အိၣ်ဝဲလၢ ထါယဲၢ်ကလုာ် ဟဲကဲဝဲတၢ်မၤမူဟဲ ပှၤဟဲလီၤမူဒါလၢဝဲဒၣ် ကညီကီၢ်စဲၣ်နီၤ လၢကမၤမူတပၤ မ့ၢ်တၢ်ကစီၣ်လၢအမုာ်လီၤနီၤ, မ့မ့ၢ်မ့ၢ်နီၢ်ကီၢ်နာ်က့ တၢ်ကစီၣ်ပာ်ပနီၣ်လၢမ့ၢ်အသံအတသ့ မ့ၢ်တၢ်ဘၣ်ဒိဒုးလီၤတံၢ်တၢ်လံ, မ့ၢ်အသံတခါသံဂၤဒ် သ့ၣ်ညါလီၤတံၢ်တဘၣ်နီၤ. ဒီးယကစးတဲဘၣ်ဘၣ်ဒီးလၢ အဝဲ မၠၣ်ဝတံၤနီၤ ဒီးဒုၣ်ဒါသုးမီၤစိရိၤအသုးကျိၤလၢ ဟဲထီၣ်ဝဲလၢမၠၣ်ဝတံၤဝ့ၢ်တကပၤမးနီၤ, အသုးကျိၤသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်လၢခီၣ်သုးရ့ၣ် 94 အသုးရ့ၣ်ခိၣ်တဂၤန့ၣ် မံၤလၢ အဝဲဒၣ်သုးခိၣ်ဒိၣ်သၣ်စီၤဝ့နီၤ, သံဝဲဖဲတၢ်ဒုးပူၤဖဲတီနီၢ်ကစၢၢ်ဒၢခိၣ်န့ၣ်နီၤ, တၢ်ကစီၣ်ပာ်ဖျါနီၤ ကွဲးဝဲဒၣ်ကညီကီၢ်စဲၣ်နီၤ, ဖဲမၠၣ်ဝတံၤဝ့ၢ်ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်မၤလူၤဝဲတၢ်မၤစၢၤစ့ၢ်ကီးသ့ၣ်တဖၣ်နီၤ, အသုးကျိၤန့ၣ်မ့ၢ်ဝဲဒၣ်လၢခီၣ်သုးရ့ၣ် 94 အသုးရ့ၣ်ခိၣ်အမံၤလၢ ဗိုလ်မှူးသၣ်စီၤဝ့နီၤ, သုးခိၣ်ဒိၣ်သၣ်စီၤဝ့တဂၤန့ၣ် ဖဲတီနီၢ်ကစၢၢ်ဒၢခိၣ်န့ၣ် တၢ်ဒုးကဲထီၣ်ဝဲဒၣ်အဃိဒီး သံဝဲဒၣ်အိၣ်အဂ့ၢ်န့ၣ် မ့မ့ၢ်လၢ ဗိုလ်မှူးသၣ်စီၤဝ့အပၢ်တဂၤနီၤ, ကွဲးဖျါထီၣ်ဝဲလၢတၢ်ကစီၣ်ဝဲၤကျိၤသန့ ပာ်ဖျါထီၣ်ဝဲဒၣ်လီၤနီၤ. အဝဲန့ၣ်ဒ်လီၤတံၢ်လီၤဆဲးမုၢ်လီၤနီၤ, အကစၢ်ပၢ်မးပာ်ဖျါထီၣ်ဝဲလၢ တၢ်ကစီၣ်ဝဲၤကျိၤသန့ လၢ Facebook နီၤ, လၢ live မး တီၣ်ထီၣ်လၢ live ပူၤနီၤ, တဲဖဲလါမ့ၤ 2 သီမးနီၤ ဖဲတီနီၢ်ကစၢၢ်ဒၢခိၣ် ဖဲတီနီၢ်ကစၢၢ်ဒၢခိၣ်န့ၣ် ဒုၣ်ဒါသုးမီၤစိရိၤလၢဟဲထီၣ်ဝဲလၢ မၠၣ်ဝတံၤလၢအခိၣ်တိၤလိၤသ့ၣ်တဖၣ်နီၤ, ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်ဒီးတၢ်ပၢဆှၢကရူၢ်သုးပာ်ဖှိၣ်သ့ၣ်တဖၣ်န့ၣ် တၢ်ခးဝဲဒၣ် ဒီးဆှးမးနီၤ, ကတၢၢ်တၢၢ်လီၤမး တၢ်ခးကတၢၢ်တၢၢ်နီၤ ဟဲထီၣ်ဖဲန့ၣ်တီဒီးခးလၢန့ၣ်တီဒီးခးန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤခီၣ်သုးရ့ၣ် 94 အသုးခိၣ်တဂၤအမံၤလၢ စိုင်း sorry သၣ်စီၤဝ့နီၤ, တၢ်ဘၣ်ဝဲဒၣ်ဒီးသံဝဲဒၣ်အိၣ်အဂ့ၢ်န့ၣ်နီၤ, အတခိၣ်တဂၤတၢ်ဘၣ်ဒိနီၤ ဘၣ်ဒိဝဲနးကလဲာ်လၢခံန့ၣ် သ့ၣ်ညါဘၣ်လၢအသံဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတီနီၢ်ကစၢၢ်ဒၢခိၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤဟဲထီၣ်န့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. ဒီး ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါနီၤ, စးထီၣ်လၢလါမ့ၤ 2 သီန့ၣ် မ့ၢ်လၢ ခီၣ်သုးရ့ၣ် အဝဲဒၣ် 94 အသုးရ့ၣ်ခိၣ်လၢသၣ်စီၤဝ့တဂၤန့ၣ် သံဝဲဒၣ်န့ၣ်လီၤနီၤ. ဒီးလၢလါမ့ၤ 4 သီအနံၤန့ၣ်ဒီး ပှၤက့ၤ 4 သီအနံၤန့ၣ် ဝဲဒၣ်သံန့ၣ် ပှၤဆှၢဒီးရဲၣ်နီၤ, ပှၤဆှၢဒီးရဲၣ်ဖဲ 4 သီအနံၤန့ၣ် ပှၤခူၣ်လီၤဝဲဒၣ်ဖဲ အသုးတြိၤဝဲဒၣ်ခိၣ်သ့ၣ်ဖံဖး မီၣ်လမၠဲၣ်န့ၣ်မးနီၤ, မၤဝဲဒၣ်ဒီးအဝဲဒၣ်သုးအတၢ်ရဲၣ်တၢ်ကျဲၤမးနီၤ စစ်အခမ်းအနားနီၤ, အိၣ်ဝဲဒၣ်န့ၣ် သ့ၣ်ညါဝဲလၢအဝဲဒၣ်သုးတၢ်ကစီၣ်ဝဲၤကျိၤပၤန့ၣ်လီၤနီၤ. မ့မ့ၢ်လၢအပၢ် သုးခိၣ်ဒိၣ်တဂၤအပၢ်မးနီၤ, အပၢ်န့ၣ် အဝဲကွဲးဖျါထီၣ်ဝဲလၢ တၢ်ကစီၣ် အဝဲဒၣ် လူမှုကွန်ရက် မး လၢ အတ့ထီၣ်ဝဲလၢ line ပူၤန့ၣ်အဃိန့ၣ် မ့ၢ်ဝဲလၢသုးခိၣ်ဒိၣ် သၣ်စီၤဝ့လၢမံၤဝဲဒၣ် သၣ်စီၤဝ့တဂၤန့ၣ် မ့ၢ်လၢ ခလရ ခီၣ်သုးရ့ၣ် 94 အသုးရ့ၣ်ခိၣ်တဂၤန့ၣ် အစံၣ်လီၤဝဲဒၣ် ဖၠၣ်စိမိၤကၠိနီၤ, အနီၣ်ဂံၢ် 46 ဝီတဝီနီၤ, အပၢ်စလံစ့ၣ် 46 ဝီတဝီန့ၣ် မ့ၢ်ဝဲဒၣ်လၢ သုးခိၣ်ရၤအံၤနီၤ, ဖဲတီနီၢ်ကစၢၢ်တၢ်လူၢ်ဒီခိၣ် ဟဲထီၣ်ဝဲသုးကျိၤဆၢကတီၢ်န့ၣ်နီၤ, အသံဝဲဒၣ်အိၣ်ဝဲဒၣ်န့ၣ် ပာ်ဖျါဝဲဒၣ်အီၤန့ၣ်လီၤနီၤ. ဖဲတီနီၢ်ကစၢၢ်ဒီခိၣ် ဒုၣ်ဒါသုးမီၤစိရိၤ အသံဝဲဒၣ် ခလရ သုးရ့ၣ် 94 အသုးရ့ၣ်ခိၣ်ရၤအံၤန့ၣ်နီၤ, မ့ၢ်လၢအပၢ်နာ်က့န့ၣ် ကဲဝဲဒၣ်သုးလီၢ်လံၤလၢအရာရှိတဂၤယနီၤ, အကဲဝဲတၢ်ခိၣ်တၢ်နၢ်တဂၤယနီၤ အပၢ်နာ်က့နီၤ. ကန့ၣ်အသိးန့ၣ် မ့မ့ၢ်လၢအဖိ အသံပှၤမၤဝဲဒၣ်ပှၤခူၣ်လီၤနီၤ, ပှၤခူၣ်လီၤဝဲဒၣ် အဝဲဒၣ် သးဝဲဒၣ် ပှၤခူၣ်လီၤဘၣ်ဘၣ်ဆၢကတီၢ်ခါန့ၣ် ပှၤဖဲးအီၤယမနီၤ, အဝဲသ့ၣ်အဟံၣ်ဖိဃီဖိန့ၣ် လဲၤထီၣ်ဃုဝဲဒၣ် ပၣ်ဖှိၣ် လဲၤထီၣ်ဃုဝဲဒၣ်စ့ၢ်ကီးန့ၣ်လီၤနီၤ. ဒုၣ်ဒါသုးမီၤစိရိၤဖဲမၠၣ်ဝတံၤတကပၤအံၤနီၤ, မၤဝဲဒၣ်တၢ်ထီၣ်ဒုးလၢ အောင်ဇေယျ အသုးကျိၤအံၤန့ၣ် ဖဲအပူၤကွံာ်လါအ့ဖြ့ၣ်အသီ 20 နီၤ, တုၤလၢ အဝဲဒၣ်တနံၤညါမး ခီမ့ၢ်တနံၤညါလါမ့ၤထီၣ်ဝဲဒၣ် 4 သီ 5 သီလံမးနီၤ, လၢမၠၣ်ဝတံၤတခီန့ၣ် လဲၤဝဲတတုၤဒံးဘၣ်နီၤ, ဘၣ်ဆၣ်သနာ်က့န့ၣ် အဝဲလဲၤဝဲရုၢ်ရုၢ်လီၤနီၤ. ကန့ၣ်မ့ၢ်လဲၤနာ်က့လၢကျဲန့ၣ် ဘၣ်တိသကိးဒီးတၢ်ခးအီၤန့ၣ် ဘၣ်တိသကိးဝဲဒၣ်ပှၤခးကိးမုၢ်နံၤဒဲးစ့ၢ်ကီးန့ၣ်လီၤနီၤ. တၢ်ကစီၣ်န့ၣ် ပဖျါတဘိန့ၣ်နီၤ မ့ၢ်ဝဲဒၣ်လၢ တၢ်ကစီၣ်တဘိန့ၣ် တဲဝဲဒၣ်လၢ တၢ်ဟဲထီၣ်တၢ်ဝဲန့ၣ် ပၣ်ဃုာ်ဒီးတၢ်မၤနွံနွံမးနီၤ. သုးတြူၢ်နွံကန့ၣ်အဃိန့ၣ် ဟဲထီၣ်ဝဲကယီယီကယီယီန့ၣ် တုၤလၢတီနီၢ်ကစၢၢ်ဒီခိၣ်တကးဘၣ်ခဲ တၢ်ဟဲတုၤဝဲလၢ မၠၣ်ဝတံၤကၠိၤစိၤဘၣ်အံၤလံတဒၣ် မၠၣ်ဝတံၤကၠိၤစိၤဘၣ်အံၤဒီး ဘူးလၢမၠၣ်ဝတံၤန့ၣ် နာ်က့တၢ်ကစီၤစုၤန့ၣ် မၠၣ်ဝတံၤန့ၣ် ဖးယံၤဖိဒံး, တၢ်ကစီၤစုၤဒီးလၢသ့ၣ်ငါညံၤနီၤဒံးဘၣ်ဒီးနီၤ, တၢ်နုာ်တုၤလီၤလၢန့ၣ်လံနီၤ, ဘၣ်ဝဲဒၣ်တၢ်မၤနွံနွံန့ၣ်တဒၣ်, တၢ်ကစီၣ်ပာ်ဖျါအိၣ်ဖျါန့ၣ်တခါဒံးနီၤ. မ့ၢ်တၢ်ကစီၣ်တခါအံၤဒီး မ့ၢ်တၢ်ကစီၣ်လၢအမုာ်မးနီၤ, မ့ၢ်ဝဲဒၣ်လၢ အဝဲဒၣ်အသုးခိၣ် နာ်က့ပှၤဖးညါတၢ်ယံမူသ့ၣ်တဖၣ်န့ၣ် တမ့ၢ်လၢအဝဲဒၣ်အဖျဲတၢ်ဒုးဘၣ်နီၤ, ပှၤဖျဲတၢ်ဒုးဃီဒီးလၢ အဘိၣ်ဆိၣ်ခံဂၤတဂၤမးနီၤ, စိမူဒီးဖျဲတၢ်ဒုးအိၣ်လၢ မီၣ်လမၠဲဒီး အဝဲဟ့ၣ်တၢ်ကလုၢ်ဒီး အလၢန့ၣ် အသုးတြိာ်ခိၣ်အမတၤခိၣ် အတၢ်မၤမူဟဲထီၣ်ဒီဒူၣ်ထဲနီၤ, အတၢ်ဒုးန့ၣ်မၤဝဲအပတီၢ်လၢ ကီၢ်ပယီၤဒီမ့ၢ်န့ၣ် အမီလၢာ်မးနီၤ, အဝဲမၤဝဲဒၣ် အောင်ဇေယျ စစ်ဆင်ရေး န့ၣ် ဘၣ်မနုၤလဲၣ်န့ၣ် ဟဲထီၣ်ဝဲဒၣ်န့ၣ် အလၢပှဲၤဒီးန့ၣ် ဟဲထီၣ်ဒီးကါသ့ၣ်တဖၣ်န့ၣ် အခီပညီကျဲမ့ၢ်သီၣ်တဲာ်နၤသ့ၣ်တဖၣ်န့ၣ် အကါသ့ၣ်တဖၣ်န့ၣ် အဝဲဒၣ်အိၣ်ဒီးပှၤဘိတိၤမးနီၤ, အဝဲပာ်လီၤဝဲဒၣ်တိၤယၤယံၤ ပာ်လီၤဝဲဃဲၤဃဲၤကဲဘျီဒီး ကါဖိသ့ၣ်တဖၣ်န့ၣ် ခီန့ၣ် ကါဖိလီၤဘၣ် ကါဖးဒိၣ်ဒီးခီန့ၢ်ကၠီနီၤ, ဟဲဒီးထဲကါဒီးသ့ၣ်ကါသ့ၣ်ခဲလၢာ်မးနီၤ, အမၤဝဲဒၣ်အပတီၢ်လၢလၢာ်လီၤမးနီၤ ကီၢ်ပယီၤန့ၣ် ဒီးယကစးတဲဘၣ်ဘၣ်ဒီးလၢ နိၣ်တကီနီၤ, နိၣ်တကီဖဲတီၤစိမးနီၤ, တီၤစိန့ၣ် လ့နိၣ်မး ဖဲလ့နိၣ် ပှၤထီၣ်ဒုးဝဲဒၣ်မဟါနီၤ ပှၤထီၣ်ဒုးဘၣ်ဃီ ဖဲအနၢ်ကွ့န့ၣ် ဒုၣ်ဒါသုးမီၤစိရိၤအသုးကျိၤတတီၤဒံးနီၤ, ဒုၣ်ဒါသုးမီၤစိရိၤန့ၣ် အသုးကျိၤလၢဟဲထီၣ်ဝဲဒၣ်မ့ၢ်လၢခီၣ်ချ့သုးရ့ၣ် 403 နီၤ, တၢ်လဲၤနုာ်ခးဝဲအဃိန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢသံဝဲဃုဂၤ ဘၣ်ဒိဝဲဒၣ်ဃိးဂၤ တၢ်ကစီၣ်ပာ်ဖျါတခါနီၤ, ဝဲဒၣ်ကညီကီၢ်စဲၣ် ဖဲနိၣ်တကီခီၣ်ဆၣ်ကိပူၤဖဲ ဃိၣ်သၢဖျၢၣ်လီၢ်ကဝီၤနီၤ, ဖဲတီၤစိဖဲလ့နိၣ်န့ၣ်မး ဒီးအနၢ်ကွ့ ဒုၣ်ဒါသုးမီၤစိရိၤအဘံၣ်အကိသုးကလၢၤ တၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤဟဲဝဲဒၣ်ဝဲစ့ၢ်ကီးနီၤ မ့ၢ်လၢခီၣ်ချ့သုးရ့ၣ် 403 အသုးကျိၤအံၤနီၤ, ဟဲထီၣ်ဝဲဒၣ်အဆၢကတီၢ်တၢ်လၢနီၢ်ခးအဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤနီၤ ဘၣ်ဒိဝဲဒၣ်ဃိးဂၤအိၣ်ဝဲဒၣ်န့ၣ်နီၤ, ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်မ့ၢ်ဝဲဒၣ်လၢသုးကျိၤန့ၣ် နဂါနံၤသုးကျိၤနီၤ ပယိၤဂီၤသုးကျိၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါအ့ဖြ့ၣ် 28 သီလံနီၤ ဖဲနိၣ်တကီကီၢ်ဆၣ်ကိပူၤဖဲ ဃိၣ်သၢဖျၢၣ်လီၢ်ကဝီၤဖဲလ့နိၣ်န့ၣ် တၢ်န့ၣ်တချုးလၢပှၤထီၣ်သ့န့ၢ်ဝဲဒၣ်ဝဲဒၣ်လ့နိၣ် တီၤစိသုးကလၢၤဒံးဘၣ်နီၤ, ဘၣ်လၢ 28 သီ ပှၤထီၣ်သ့န့ၢ်ဝဲသုးကလၢၤဒၣ်လၢလါမ့ၤ 3 သီဖဲမဟါတဟါန့ၣ်မးနီၤ. ကန့ၣ်ဖဲန့ၣ်အခါ ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်မးနီၤ ကဟဲလူၤဝဲသုးကျိၤစ့ၢ်ကီးကန့ၣ်အဃိန့ၣ် ဘၣ်တိသဂၢၢ်ဒၣ်ဒီးပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်လၢ သုးရ့ၣ် 16 နီၤ. ကန့ၣ်အဃိန့ၣ် တၢ်လီၢ် ဘၣ်တိသဂၢၢ်အဃိန့ၣ် တၢ်ဒုးကဲထီၣ်ဝဲဒၣ် အဘျီအဘျီနီၤ ပှၤကဝီၤတံၢ်ဃာ်ဒီးပှၤခးအီၤက့နီၤ. ကန့ၣ်တၢ်ဒုးကဲထီၣ်ဝဲဒီတနံၤကျၢၤအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဝဲဒၣ်ဃုဘျီနီၤ. ဒီးလၢ helicopter န့ၣ် ဟဲခးတၢ်ခံဘျီနီၤ. တခါကၠိပှၤလၢတၢ်ကျိဖးဒိၣ်လၢ howitzer 155 မမ သ့ၣ်တဖၣ်နီၤ ဒီး 81 မမ သ့ၣ်တဖၣ်အိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအဝဲန့ၣ်နီၤ ဒ်သ့ၣ်ညါဘၣ်လၢ ဒုၣ်ဒါသုးမီၤစိရိၤအပှၤသုးဖိန့ၣ် သံဝဲဒၣ်ဃုဂၤနီၤ ဒီးဘၣ်ဒိဝဲဃိးဂၤအိၣ်ဝဲဒၣ်န့ၣ်လီၤနီၤ. မ့ၢ်လၢပဝဲဒၣ်နဂါနံၤ ပယိၤဂီၤသုးကျိၤတကပၤနာ်က့န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်လွံၢ်ဂၤစ့ၢ်ကီးန့ၣ်လီၤ. ဒီးပှၤသ့န့ၢ်ဝဲဒုၣ်ဒါသုးမီၤစိရိၤအတၢ်စုကဝဲၤတနီၤဒီးကျိထံပှၤသၣ်တနီၤအိၣ်ဝဲဒၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတၢ်ဘၣ်ဒိဝဲဃိးဂၤအကျါန့ၣ် ပၣ်ဃုာ်ဝဲဒၣ်ဒီး အခိၣ်ဒံးနီၤ, အခိၣ်အမ့ၢ်အသုးဒ့ခိၣ်အသုးမတၤခိၣ်ကပၣ်တဂၤနီၤ, ဒီးလၢအသံကျါနာ်က့န့ၣ် ပၣ်ဃုာ်ဝဲဒၣ်ဒီးအသုးသရၣ်မးနီၤ, သုးသရၣ်သၢပျ့ၤနီၤ ဒီးသရၣ်တပျ့ၤနီၤ ခံပျ့ၤနီၤ တၢ်ပၣ်ဃုာ်ဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ် လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ခဲအံၤန့ၣ် တၢ်ဒုးန့ၣ် တၢ်ပၢဆှၢအိၣ်ဝဲဒၣ်နီၤ, တၢ်ဒုးစဲးကဲထီၣ်ဝဲဒၣ်ကိးမုၢ်နံၤဒဲးလၢစ့ၢ်ကီးန့ၣ်လီၤနီၤ. မ့ၢ်ဝဲဒၣ်လၢနဂါနံၤသုးကျိၤ ပယိၤဂီၤသုးကျိၤ အဝဲဒၣ်ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးလၢ လၢမ့ၢ်မးဟီန့ၣ် ပှၤလဲၤထီၣ်သ့န့ၢ်ဝဲ တောင်စွန်း သုးကလၢၤမးနီၤ, သုးခိၣ်အဲၣ်စ့ဝါတီခိၣ်ရိၣ်မဲ လဲၤဘၢထၢလၢ သ့ၣ်တဖၣ်လဲၤထီၣ်သ့ဝဲဝံၤအလီၢ်ခံတခါန့ၣ် တၢ်ဟူးတၢ်ဂဲၤဖဲန့ၣ်န့ၣ် အိၣ်ဒံးမးနီၤ, သုးဖဲန့ၣ်ပာ်ဝဲဒၣ် KNLA သုးရ့ၣ် 16 နီၤ ကွဲးဖျါဝဲနီၤ, ဒီးသုးပာ်ဖှိၣ်သ့ၣ်တဖၣ်မးနီၤ, မ့ၢ်လၢပှၤထီၣ်သ့ဝဲတၢ်မၤန့ၣ် မ့ၢ်ဝဲလၢ လၢယဘၢထၢလၢ ခ့ယုၢ်သုးကျိၤ ဒီး Freedom Wing မးနီၤ Code Wing ဒီးအဝဲ SOF နီၤ အဝဲအထူး special သုးရ့ၣ်လၢ P2999 နီၤ 9 လွံၢ်ဖျၢၣ်နီၤ, အသုးကျိၤသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် ထီၣ်သ့န့ၢ်ဝဲဒၣ် လ့နိၣ်အသုးကလၢၤဖဲအပူၤကွံာ်န့ၣ်လီၤနီၤ. ဒီးပှၤထီၣ်သ့န့ၢ်လၢသုးမီၤစိရိၤသုးကလၢၤန့ၣ် တၢ်ဒုးသုးမီၤစိရိၤန့ၣ် သံဝဲဒၣ် 26 ဂၤမးနီၤ. ဒီးလၢဃ့ၢ်ထီၣ်ကွံာ်ဝဲန့ၣ် ပှၤ 13 ဂၤမးနီၤ, ဒ်သိးတၢ်ကစီၣ်ပာ်ဖျါအသိးန့ၣ်, ဒီးပှၤသ့ၣ်ညါတၢ်စုကဝဲၤဃီန့ၣ် ကျိဒိၣ်ကျိၣ်စံချၢန့ၣ် 40 ဘျဲၣ်န့ၣ် ပာ်ဖျါလံန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်လၢဒုးသုးမီၤစိရိၤအသုးကလၢၤထီၣ်တၢ်ယါဖဲ တဲ နိၣ်တကီနီၤ, နိၣ်တကီကီၢ်ဆၣ်လီၢ်ကဝီၤဖဲန့ၣ်, မ့ၢ်ဝဲဒၣ်ကစီၣ်လၢအမုာ်ခဲလၢာ်နီၤ. တၢ်တဘီန့ၣ်မ့ၢ်ဝဲဒၣ်လၢ သုးက့ယဲၢ်နီၤ, ပှၤထုးဝဲဒၣ်ဒုးသုးမီၤစိရိၤအသုးတရူးခိၣ် အတၢ်ဘၣ်ဒိနာ်က့ တၢ်ကစီၣ်ပာ်ဖျါသံန့ၣ်ဆိမးနီၤ. ဒီးလၢခံဘီတဘီန့ၣ်မ့ၢ် အသုးရ့ၣ်ခိၣ်လၢဟဲထီၣ် သုးတၢ်မၤစၢၤလၢမၠၣ်ဝတံၤတကပၤနီၤ တၢ်ခးဖဲတီနီၢ်ကစၢၢ်ဒီခိၣ်န့ၣ် သံဝဲဒၣ်န့ၣ် တၢ်ကစီၣ်ပာ်ဖျါ တၢ်ကစီၣ်လၢအမုာ်ခဲလၢာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ကဆူၣ်လီၤကီ, မၤန့ၢ်အီၣ်ကဲပူၤဒုပူၤဒီကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.